ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ် လၢအမုာ်လီၤ. ကီၢ်ကစီၣ်န့ၣ် ကဝဲတဘျုးဘိညါ ဒီးမူခိၣ်အဲၣ်စူၤလီၤကဒီး အဝဲ တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢသုးက့နွံအဟီၣ်ကဝီၤပူၤ BGF, sorry, DKBA ဒီး မီၤစိရိၤအသုးပာ်ဖှိၣ်လိာ်သးထူဝဲဒၣ်သုးကျိၤ ဒီးအတၢ်ဘၣ်ဒိဘၣ်ထံးအါဒီးဂုၤဂၤခံန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် အဝဲ KA ဒီး KNDF ဒုးလီၢ်သဘှံးကွံာ်ဝဲဒၣ် ပကတဲလၢပအိၣ် ပြည်သူ့စစ် ဒီးအဝဲန့ၣ်န့ၣ် ပယီၤသုးမီၤစိရိၤ လၢအဝဲန့ၣ်ဖဲခိၣ် ဒီးကထီၣ်ဝဲဒၣ်ဆူရှါဒီအဂီၢ်အကျဲ ဒီးဆူညါတခါန့ၣ် အဝဲပယီၤအသုးမ့ၢ်နီၤ ပယီၤအသုးလၢအအိၣ်ဝဲဒၣ်လၢ ပတဲလၢပကိ ဒီးကထူဝဲဒၣ်သုးကျိၤဆူ အဝဲ AA အအိၣ်န့ၣ် PDF သ့ၣ်တဖၣ် ခးလီၤသဘှံးအီၤဒီးမၤန့ၢ်တၢ်စုကဝဲၤအါအါဂီၢ်ဂီၢ် တၢ်ဂ့ၢ်တၢ်ကျိၤ ဒီးဆူညါတခါန့ၣ် AA မၤန့ၢ်ဝဲဒၣ် ပယီၤအတၢ်စုကဝဲၤအါအါဂီၢ်ဂီၢ် ဒီးမၤန့ၢ်ဝဲဒၣ်အဗျူဟာကုန်း တနီၤလံန့ၣ်လီၤန့ၣ် အဝဲကစၢ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် AA ALP အခိၣ်လၢ တၢ်ပိာ်မုၣ်ပှၢ်တပဲာ်န့ၣ် အတၢ်စံးတၢ်ကတိၤ ဘၣ်ထွဲဘၣ်ဃးလၢ အတၢ်လဲၤတဲဝဲဒၣ် တၢ်လၢနေပြည်တော် လၢအဝဲန့ၣ် ပကတဲ NCA အနံၣ် 10 အမိၣ်သးဖှံအပှဲၤထီၣ်န့ၣ်လီၤ. ဒီးဆူမဲာ်ညါတခါ အဝဲ KNU ကရၢခိၣ် ပကတဲကီၢ်ခိၣ်သၢ ကီၢ်ဖုမူတူစ့ဖိ အတၢ်လဲၤဆူနေပြည်တော် ဒီးလဲၤဝဲဒၣ်လၢတၢ်ဂ့ၢ်တၢ်ကျိၤဒ်လဲၣ်, ဒီး KNU ပာ်တၢ်ပာ်သးအိၣ်ဒ်လဲၣ်, ဒီးဆူညါတခါန့ၣ် အဝဲ သုးက့လွံၢ်အပူၤ ပယီၤထူဝဲဒၣ်သုးကျိၤဒိၣ်ဒိၣ် ဒီးခးဝဲဒၣ်ကဘီယူၤအါအါ, ဘၣ်ဆၣ်နာ်က့အတၢ်တဖျိဒ်တၢ်လီၢ်နီတပူၤဘၣ်န့ၣ် အဝဲမ့ၢ်တၢ်တခါလၢ အဝဲအဲၣ်ဒိးတဲဖျါထီၣ်အီၤန့ၣ်လီၤ. တၢ်ဂ့ၢ်တၢ်ကျိၤ တၢတၢတခါန့ၣ် အဝဲယဟံးန့ၢ်လၢ Salween Press အပူၤန့ၣ်လီၤ. ကွဲးလီၤဒၣ်ဖဲတဂီၤညါအံၤလီၤ. အဝဲကွဲးဒၣ် တၢ် Salween Press အပူၤဒီးကွဲးလီၤဝဲ ဒီးလၢ DVB အပူၤဒီး ကွဲးလီၤဝဲဒၣ်စ့ၢ်ကီးန့ၣ်လီၤ. အဝဲကွဲးဒၣ်ဒ်လဲၣ်န့ၣ် ပယီၤအသုးပာ်ဖှိၣ်ထီၣ်လိာ်သးဒီးဘိၣ်ဘံၣ်အသုး ပကတဲ DKBA ခွဲးထွဲသၢ ဒီးထူဝဲဒၣ်သုးကျိၤ လၢအဝဲန့ၣ်န့ၣ် ပကတဲ လၢသုးက့နွံတခီပၤ ဒ်သိးနဟဲထီၣ်လၢ ပကတဲကီၢ်ကရံၣ် ပကတဲလၢအမုၢ်လီၤနုာ်သၢနီၤ ကီၢ်ကရံၣ်ညီပဲတပၤသၢနီၤ အဝဲန့ၣ်န့ၣ် အဝဲထူဝဲဒၣ်သုးကျိၤဒီးဘိၣ်ဘံၣ်အပှၤန့ၣ် ကပာ်ဝဲဒၣ်လၢပကတဲတဝာ်ဃၣ်ဃၣ်ညါ ဒီးပကတဲလၢ SAC စစ်ကော်မရှင် သ့ၣ်တဖၣ်န့ၣ် ကပာ်စ့ၢ်ကီးဝဲဒၣ်န့ၣ်လီၤ. ဒီးဖဲလၢအဝဲပာ်အဆၢကတီၢ်န့ၣ် ထူဝဲဒၣ်သုးကျိၤလီၤ. ဒီးတုၤဝဲဒၣ်လၢထူဝဲဒၣ်သုးကျိၤဒီး တၢ်ဘၣ်ဒိဘၣ်ထံးသ့ၣ်တဖၣ်ဒီးတၢ်သံတၢ်ပှၢ်သ့ၣ်တဖၣ်န့ၣ်အိၣ်ဝဲဒၣ်, ဒီးအဝဲသ့ၣ်တဖၣ်ထူဝဲဒၣ်ဆူမဲာ်ညါတန့ၢ်လၢၤဘၣ်, ဒီးအဝဲဘၣ်ဂုၤဂၤခံန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ပယီၤအသုးတပၤစ့ၢ်ကီးန့ၣ် အဝဲလၢ PC အဟီၣ်ကဝီၤန့ၣ် ပှၤကွဲးမး တၢ်ကစီၣ်ပူၤကွဲးဒၣ်လၢ အဝဲန့ၣ်န့ၣ် ခီပညီ PC ဟ့ၣ်အီၤတၢ်ခွဲးတၢ်ယာ် လၢကဘၣ်ဆီလီၤသး ကအိၣ်ဝဲဒၣ်ပှၤနီၣ်ဂံၢ် 100 အကပိာ်ကပၤဖဲန့ၣ် အဃိသတးဒီး မ့ၢ်အဝဲတၢ်နၢ်ပၢၢ်အိၣ်လိာ်သးဒ်လဲၣ်ဒ်လဲၣ်ဒ်တသ့ၣ်ညါဘၣ်မးနီၤ, တၢ်ကစီၣ်ကွဲးပာ်ဖျါလီၤ တမ့ၢ်လၢပတဲလၢပှၤကညီအကျိာ်လၢအစီတအိၣ်တမ့ၢ်အီၤမး, နာ်က့န့ၣ် ပယီၤအတၢ်ကစီၣ် ပှၤကွဲးဒၣ်လၢ ပှၤကွဲးဒၣ်ဒ်ပှၤကညီလီၤမး, နကွဲးလၢပယီၤတၢ်ကစီၣ် ပယီၤကျိာ်အဃိသတးဒီး ပတဲဒၣ်လၢပယီၤအတၢ်ကွဲးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပထံၣ်ဘၣ်လၢ ဒ်သိးလၢဝီၤလံၤအကျဲ ဒီးပကတဲလ့က့ၢ်ကိၣ်အကျဲ အဘၢၣ်စၢၤန့ၣ် ခဲအံၤန့ၣ် ပယီၤအသုးသ့ၣ်တဖၣ်န့ၣ် ဒ်သိးအဝဲန့ၣ် ကမၤန့ၢ်က့ၤဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲထူဝဲဒၣ်သုးကျိၤန့ၣ် ဒိၣ်ဒိၣ်မုၢ်မုၢ် ဆူၣ်ဆူၣ်ကိၢ်ကိၢ်လီၤ. ဒီးပထံၣ်ဘၣ်လၢ တနံၤညါအံၤန့ၣ် တၢ်ကစီၣ်ပာ်ဖျါဒ်သိးလၢဘလူ ဖဲန့ၣ်တပၤန့ၣ် တၢ်ဒုးတၢ်ယၤအကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. အဃိသတးန့ၣ်ဒီး ခီပညီတအိၣ်ပတုာ်ဘၣ်မး ပယီၤအသုးသ့ၣ်တဖၣ်န့ၣ် ပကတဲလၢ သူဝဲဒၣ်ပကတဲလဲၣ်န့ၣ် အသ့ၣ်ခၣ်တၢ်မးနီၤ. အဃိသတးန့ၣ်န့ၣ် ထီၣ်လီၤ သံနာ်က့န့ၣ်ထီၣ်လီၤ တအိၣ်ပတုာ်ဝဲဒၣ်ဘၣ်. ဒီးအဝဲသ့ၣ်တဖၣ်န့ၣ် ထီၣ်ဝဲဒၣ်ရုၢ်ရုၢ်လီၤ. ဃိသတးန့ၣ်ဒီးတကးဒံးဘၣ်န့ၣ် ကဘီယူၤသ့ၣ်တဖၣ်မ့ၢ်ဂ့ၤ drone သ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်တၢ်မၤစၢၤအီၤအဃိသတးဒီး လဲၤဝဲဒၣ်န့ၣ်လီၤ. ပထံၣ်ဘၣ်လၢ အပူၤကွံာ်မဟါကိၣ်န့ၣ် ပထံၣ်ဘၣ်လၢအဝဲန့ၣ်န့ၣ်ထီၣ် တုၤဒၣ်လဲာ်လၢအဝဲသ့ၣ်တဖၣ်န့ၣ် သူဝဲဒၣ်တၢ်စုကဝဲၤ သူဝဲဒၣ်တၢ်ပီးတၢ်လီ ဒီးသူဝဲဒၣ်ပကတဲတုၤလၢတၢ်မူၤတၢ်ဘှီးအပတီၢ် ဒီးအဝဲသ့ၣ်တဖၣ်န့ၣ် ဘၣ်သံဘၣ်ပှၢ်ဝဲဒၣ် အါအါဂီၢ်ဂီၢ်လီၤန့ၣ် အအိၣ်စ့ၢ်ကီးဝဲမ့ၢ်နီၤ. ဘၣ်ဆၣ်သနာ်က့န့ၣ် ဒ်အဝဲတၢ်ပညိၣ်တၢ်တိာ်အသိးန့ၣ် အဝဲတပတုာ်ဘၣ် လဲၤလီၤ. အဝဲသ့ၣ်အီၤဒုးဒၣ် အိၣ်ဒၣ်လဲၤလဲၤ အိၣ်ဒၣ်ခ့ပှၤအိၣ်ဒၣ် ပကတဲလၢ အပျဲၢ်အဘီၣ်ဒီး အါအါဂီၢ်ဂီၢ်ဒီး အဝဲလဲၤဒၣ်န့ၣ်လီၤန့ၣ် အဝဲမ့ၢ်ကွၢ်တၢ်ကစီၣ်န့ၣ် ကိးပူၤဒဲးန့ၣ် တဲဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ ပထံၣ်ဘၣ်လၢ တၢ်ကစီၣ်အပူၤလီၤ. အဝဲ ခေတ်သစ် Media ဒီးကွဲးလီၤဝဲဒၣ်လၢ Nigeria ဒီးကွဲးလီၤဝဲဒၣ် လီၤလီၤဆီဆီအတၢ်လၢ အဝဲ ပယီၤအသုး အိၣ်ဝဲဒၣ်လၢ ပကတဲ ပကိတဲသ့ၣ် ဘၣ်ကထိဝဲဒၣ်သုးကျိၤဆူ အဝဲန့ၣ်န့ၣ် ရၢၢ်ခၢၣ်အဂီၢ် ဖဲလၢအဝဲထိဝဲဒၣ်တုၤလၢ လဲးပဒါအကွဲး လဲးပဒါ အမျိုးနယ်အပူၤ ဒီးအဝဲန့ၣ်ကျဲတၢ်လီၢ်တတီၤန့ၣ် ကွဲးဒၣ်လၢကွ့ၢ်ကီးတၢ်မနုၤလဲၣ် အဝဲကျဲက့ၤကျဲကွၢ်ဆၢကတီၢ်န့ၣ် အဝဲပှၤခိၣ်လၢခိၣ် PDF ဖိသ့ၣ်တဖၣ် ခိၣ်လၢခိၣ် ဂၢၢ်ဂၢၢ်ကျၢၤကျၢၤဒီးခိၣ်လၢခိၣ်န့ၣ် ပကတဲမူးမူးနီၢ်နီၢ်သ့ ဒီးအတၢ်ခးအီၤဖဲန့ၣ်ဒီး အဝဲန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲသံဝဲဒၣ် ပှၤဂၤ 20 ဒီးတၢ်ဖီၣ်န့ၢ်မူဒံးစ့ၢ်ကီးအီၤ ပကတဲအဂၤ 10 ဘျဲၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါ ဒီးလၢအဝဲန့ၣ် တၢ်ဒုးတၢ်ယၤတဝီညါန့ၣ်န့ၣ် ပထံၣ်ဘၣ်လၢပယီၤအသုးန့ၣ် တဲဝဲဒၣ်လၢ အဝဲအသုးကျိၤန့ၣ် ခီပညီန့ၣ် အသုးကျိၤန့ၣ် ပကတဲလၢသံ ဒီးအသုးကျိၤန့ၣ် ဟးဂီၤကွံာ်ဝဲဒီဘူးလီၤ. ဒီးအဝဲသ့ၣ်တဖၣ်န့ၣ် ဘၣ်ဂုၤဂၤခံ ဒီးကျိဟီန့ၣ် ပှၤမၤန့ၢ်အတၢ်ဒီးကျိဒိၣ်ကျိဖိဒီးကျိချံကျိသၣ်ဒုးဒီဂီၢ်လီၤ. နာ်က့မ့မ့ၢ်လၢကျိ ခီဒုး အိၣ်ဝဲဒၣ်ဒီး MA1, MA2, MA3, MA4 အိၣ်ဒီဒူၣ်ဒီထၢလီၤမ့ၢ်နီၤ. ဒီးအဝဲန့ၣ်န့ၣ် ပှၤမၤန့ၢ်အကျိခဲလၢာ်န့ၣ် အိၣ်ဝဲဒၣ် 19 ခိၣ်လီၤန့ၣ် တၢ်ကစီၣ်န့ၣ်ပာ်ဖျါဝဲဒၣ် ဒီးပာ်လီၤဃုာ်စ့ၢ်ကီးဝဲဒၣ်အဂီၢ် ပယီၤအသုးသ့ၣ်တဖၣ်န့ၣ် အဝဲဘၣ်သံဘၣ်ပှၢ်ဝဲဒၣ်ဒ်န့ၣ်ဒီးတၢ်ဖီၣ်န့ၢ်မူဒံးစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး လီၤဆီဒၣ်လဲာ် ပှၤဖီၣ်န့ၢ်အီၤသ့ၣ်တဖၣ်ဒီး လၢတၢ်အိၣ်သးကိးကပၤဒဲးအဂီၢ်ဒီး ပှၤမ့ၢ်ပလီၢ်သးဒုးဂ့ၤလီၤ. မ့ၢ်တပလီၢ်သးဒီးဒ်သိးအဝဲန့ၣ်န့ၣ် ပထံၣ်ဘၣ်လၢကရံၣ်နံၣ်မဟါန့ၣ် အဝဲခီဖျိလၢ ပှၤဆိကမိၣ်သးလၢအဝဲဟ့ၣ်လီၤအသးဒီးကဟ့ၣ်လီၤမူးမူးနီၢ်နီၢ်လီၤ. နာ်က့ဒီးပှၤပာ်မူအီၤ တုၤလၢပှၤပာ်ယံာ်ယံာ်ဘျီဒီး အဝဲဃုကျဲ လဲၤစံၣ်ဖျိဝဲဒၣ် ဒီးအဝဲန့ၣ်မၤသံစ့ၢ်ကီးဝဲဒၣ်ပှၤတဂၤ ဒီးပှၤတဂၤန့ၣ်မ့ၢ်ဒၣ်သုးက့ယဲၢ်အပှၤ ပှၤခုၣ်လၢ်ဒၢလီၤ. ပှၤခုၣ်လၢ်ဒၢလီၤ. အဃိသတးန့ၣ်ဒီး မ့ၢ်တၢ်လၢအလီၤသးတမုာ်ဖးဒိၣ်ညါ နဒီးပယီၤဒိၣ်နာ်က့ဟီဒီး တမ့ၢ်လၢအဃ့ၢ်ကပူၤလၢၤဘၣ်. နအိၣ်လၢလၢ ဘၢပူၤဟီဒီး အဝဲန့ၣ်ပှၤဂဲၤအီၤဒီး ခဲလၢာ်ခဲဆ့န့ၣ် ဘျ့လီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါအီၤစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲအဝဲရၢၢ်ခၢၣ်အကစၢ်န့ၣ် ခဲအံၤန့ၣ် နကွၢ်ကွၢ်လၢ AA Farm Task န့ၣ် အဝဲအ page န့ၣ် ခီပညီန့ၣ် အဝဲပှၤ ခီပညီပှၤ hack အီၤ ပှၤ block အီၤန့ၣ် အဃိသတးန့ၣ် နုာ်လီၤတန့ၢ်လီၤ. နာ်က့န့ၣ် က့ၤဒုးအိၣ်ဝဲဒၣ်ဖဲအသီတဘ့ၣ်န့ၣ် ဒ်သိးသိးလီၤ. အဃိသတးန့ၣ် နမ့ၢ်လဲၤကွၢ်ဖဲအဝဲန့ၣ်န့ၣ် page အပူၤန့ၣ် နထံၣ်ဘၣ်လီၤ. ခီပညီက့ၤကွဲးဒ်သိးသိးလီၤ. နာ်က့ ခီဖျိလၢသးဖိးလီၤတၢ်တန့ၢ်လၢၤဘၣ်မ့ၢ်နီၤ. အဃိသတးန့ၣ်ဒီး အဝဲန့ၣ်ခဲန့ၣ် က့ၤဒုးအိၣ်ဝဲဒၣ်ဖဲအသီတဘ့ၣ် နာ်က့ပှၤ follow အီၤဒုးအိၣ်တအါဒံးဘၣ်. ကွဲးလီၤဝဲဒၣ်န့ၣ်လဲၣ်န့ၣ် အဝဲဘၣ်ဃးလၢ အါပဒါ အတၢ်လီၢ်တၢ်ကျဲလၢအဝဲမ့ၢ်ဒၣ် နယံာ်ကးဘျုးဟါန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ထီၣ်ဝဲဒၣ်န့ၣ် ကၢ်အီၤလၢ January ဒီး တၢ်ဘၢၣ်စၢၤဒုးထီၣ်ဝဲဒၣ်ဟီ နာ်က့ဒီး ခီဖျိလၢအဝဲန့ၣ် ဟီၣ်ခိၣ်ဟူအဃိသတးဒီး ဝဲပတုာ်ကွံာ်ဝဲဒၣ် တၢ်အိၣ်သး ပတုာ်ကွံာ်ဝဲဒၣ်တၢ်အိၣ်သးဒ်န့ၣ်အဃိသတးန့ၣ်န့ၣ် အဝဲပယီၤထိသုးကျိၤထိဘၣ်ဆၣ်သနာ်က့န့ၣ် ထိတန့ၢ်ဘၣ်ဒီး အဝဲခဲန့ၣ် က့ၤထိကဒါက့ၤသုးကျိၤဒီး အဝဲကွဲးဒၣ်လၢ ခီပညီတၢ်လီၢ်တၢ်ကျဲန့ၣ် ထီၣ်ဝဲန့ၣ်ခဲလၢာ်ဃၣ်ဃၣ်လံ အိၣ်တီၢ်ဒၣ်လၢစှၤ တကဲဖိတမှဲဖိဒီးအိၣ်တီၢ်ဒၣ်လၢ အဘျဲၣ်အစဲးလီၤမ့ၢ်နီၤ. အဃိသတးန့ၣ်ဒီး အဝဲတဲဝဲဒၣ်လၢ ပကတဲတၢ်လီၢ်အဂုၤအဂၤနာ်က့လၢ ပှၢ်သိလိန့ၣ် ပှၢ်သိလိ ဟ့ၣ်ပှၢ်လၢ ဆီသိလိန့ၣ် အဝဲထီၣ်န့ၢ်စ့ၢ်ကီးလံန့ၣ် အဝဲတဲဖျါအီၤန့ၣ်လီၤ. ဒီးတဲဖျါစ့ၢ်ကီးဒၣ်လၢ မ့မ့ၢ်လၢကဘီယူၤတခီဒီး အဝဲပကတဲလဲၣ်န့ၣ် တအိၣ်ပတုာ်နီတဆီဘၣ်, တအိၣ်ပတုာ်နီတထံၣ်ဘၣ်, ဒီးခးတၢ်ဆူမုၢ်ဆါမုၢ်နၤ ခီပညီန့ၣ် တလံလိာ်အဆၢလီၤမ့ၢ်နီၤ. အဝဲန့ၣ်ဒီးတခါ ဒီးဒ်န့ၣ်အသိးန့ၣ် ပယီၤအသုးနာ်က့န့ၣ် လၢတၢ်ဂ့ၢ်ကဲထီၣ်ဒ်အဃိသတးန့ၣ် အဝဲလၢအဂီၢ်န့ၣ် ကဘၣ်ဆၣ် 14 ကဘၣ်ဆၣ် 6 ကဘၣ်ဆၣ် 14 ခီန့ၣ် မ့ၢ်တၢ်တခါလၢအဘူးဝဲဒၣ်ဒိၣ်မး, ဒီး အဝဲန့ၣ် ဗျူဟာ လၢကနုာ်လီၤဒၣ်ဆူ ပြည်မ ခီပညီန့ၣ် ပကတဲလၢ မြန်မာနိုင်ငံ အလယ်ပိုင်း မ့ၢ်နီၤ, အလယ်ပိုင်း အဂီၢ်န့ၣ် အဝဲမ့ၢ်တၢ်တခါလၢအလီၤဘၣ်ယိၣ်လၢအဝဲသ့ၣ်တဖၣ်အဂီၢ်ဒိၣ်ဒိၣ်ဒီး အဝဲသ့ၣ်တဖၣ်န့ၣ် ဘၣ်ကျဲးစၢးဝဲဒၣ်ရူၢ်ရူၢ်န့ၣ်လီၤ. အဝဲန့ၣ်တခါ အဃိသတးန့ၣ်ဒီး AA ခီဒု အဝဲခဲအံၤန့ၣ် တၢ်မၤအိၣ်ဒုးမၤဝဲလီၤ. ဒီးယထံၣ်ဘၣ်စ့ၢ်ကီးလၢအဝဲန့ၣ်န့ၣ် တနံၤညါအံၤန့ၣ် တၢ်လီၢ်လၢ AA န့ၣ် အဝဲန့ၣ်န့ၣ် ဒ်သိးလၢ ယ့ၣ်ကံၣ် မြို့နယ် အပူၤ လၢနလဲၤလီၤ ယ့ၣ်ကံၣ်ဃီဒၣ် ပကတဲန့ၣ် မ့ၢ်လဲၤအိၣ်လၢ ဝ့ၢ်တကိးန့ၣ် လဲၤလီၤသုပသ့ၣ်န့ၣ် လဲၤလီၤဘၣ်မး ယ့ၣ်ကံၣ် မြို့နယ် န့ၣ် ဒီးအဝဲန့ၣ်န့ၣ် မြို့နယ် ဝဲန့ၣ်န့ၣ် တၢ်ဒုးတၢ်ယၤန့ၣ် ကဲအီၤဆူၣ်ဒိၣ်မး, ဒီးလၢကဲအီၤဆူၣ်ဒံးအဃိသတးန့ၣ်န့ၣ် လၢစံတွ့ၣ်စ့ၢ်ကီးန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လၢ နခယခ ပယီၤဒီးခး AA အီၤဒီးခးဒီးသီၣ်ကထိၣ်ဝံၤလိဘၣ်လီၤ. ဒီးတကးဒံးဘၣ်န့ၣ် အဝဲ တၢ်လၢ AA ဒုးတၢ်ခီဒုး အကံၢ်အကီဒုးကအိၣ်ယဲၢ်ဃဲလီၤ. ဘၣ်မနုၤလဲၣ်န့ၣ် ယထံၣ်ဝဲဒၣ်လၢ ကၠီၣ်စွၣ်ဟီဒုးကွဲးဝဲဒၣ်န့ၣ် တၢ်အိၣ်သးဒ် မ့ၢ်ကွဲးဒၣ်တၢ်အိၣ်သးန့ၣ် နဖးအတၢ်အိၣ်သးဒီးနတယၢၢ်ဘၣ်လီၤ. ခီပညီန့ၣ် အတၢ်အိၣ်သးဝဲန့ၣ်နၤ တၢ်ဖးနးညါမး. ဘၣ်မနုၤဃိလၢပတဲတၢ်ဖးနးညါလဲၣ်န့ၣ် အဝဲ ပကတဲလၢ အဝဲကွဲးဒၣ်မး ခီပညီန့ၣ် AA ခဲအံၤန့ၣ် အပှၤလၢပကတဲလၢအထံအကီၢ်သ့ၣ်တဖၣ်န့ၣ် အထံအကီၢ်မးနီၤ အထံအကီၢ်သ့ၣ်တဖၣ်န့ၣ် အဝဲ ပှၤကညီပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်ကဲသုးခဲလၢာ်လီၤ လၢကန့ၢ်က့ၤအတၢ်ခွဲးတၢ်ယာ်အဂီၢ်န့ၣ်. ဘၣ်ဆၣ်ဒီး ကၠီၣ်စွၣ်ဟီန့ၣ် ကွဲးဒၣ်န့ၣ် အဝဲဘၣ်ယိၣ်တၢ်စ့ၢ်ကီးလီၤ. တမ့ၢ်လၢအဆိကမိၣ်ဝဲကလိာ်ကလာ်ဘၣ် ကွဲးဒၣ်န့ၣ်ဘၣ်ယိၣ်စ့ၢ်ကီးလီၤ. အဝဲကွဲးဝဲဒၣ်ဒ်လဲၣ်န့ၣ် ကွဲးဝဲဒၣ် ခီပညီ ခီပညီန့ၣ် AA လၢအ recruit ထီၣ်အပှၤ ဒီး AA လၢအတၢ်ပာ်ဖှိၣ်ထီၣ်လိာ်အသး AA လၢအတၢ်ဖံးတၢ်မၤဝဲအံၤန့ၣ် အဝဲမ့ၢ် ကဒုးဝဲဒၣ် ကဒုးဆိဝဲဒၣ်လၢ ပကတဲလၢ ခီပညီန့ၣ် စံတွ့ၣ်ဧါ မ့ၢ်တခီမ့ၢ်ကၠီဖၠူၣ်ဧါ မ့ၢ်တခီမ့ၢ်လၢအဝဲန့ၣ်န့ၣ် မကွ့ဧါ မ့ၢ်တခီမ့ၢ်လၢအဝဲန့ၣ်န့ၣ် ပကတဲလၢ ကပစ ဒီး အဝဲန့ၣ်တယၢၢ်ဝဲတဘၣ်ဘၣ်. ဒီးအဝဲန့ၣ်န့ၣ် အဲၣ်ဒိးကွဲးလီၤတၢ်ဟီဒီး နကွၢ်ဒီးအဖျါလီၤမး ခီပညီန့ၣ် အဲၣ်ဒိးဘၣ်ယိၣ်ဘၣ်ဘီတၢ်စ့ၢ်ကီးလီၤ. အဲၣ်ဒိးဘၣ်ယိၣ်ဘၣ်ဘီတၢ်လၢမနုၤဃိလဲၣ်န့ၣ် စံးဝဲဒၣ်လၢ AA ဒ်မ့ၢ်ခီပညီန့ၣ် ခဲအံၤဒ် recruit ပှၤန့ၣ် တဖှူဝဲဘၣ်. နာ်က့န့ၣ် အဝဲခဲအံၤဟီဒီး ကမၤဝဲဒၣ်ဖဲလဲၣ် ကမၤဝဲဒၣ်ဒ်လဲၣ် ကမၤဝဲဒၣ် ဖဲလဲၣ်တလိၣ်လဲၣ်န့ၣ် အဝဲတယၢၢ်တဘၣ်လီၤတံၢ်ဒံးဘၣ်မး. နာ်က့န့ၣ်မ့ၢ်ကွၢ်လၢ ကၠီၣ်စွၣ်အ Telegram ပူၤန့ၣ် ကွဲးလီၤဝဲ ယဆိကမိၣ်သးန့ၣ် တၢ်ဘၣ်ယိၣ်ဘၣ်ဘီဒုးအိၣ်ဒီးဖးဒိၣ်လီၤ. အဝဲကွဲးလီၤတၢ်အိၣ်သးဒ်န့ၣ်အဖီခိၣ်ဒုး ကွဲးလီၤဒၣ်လၢ ခီပညီန့ၣ် ကမၤဝဲဒၣ်ဖဲလဲၣ်တပၤလဲၣ်န့ၣ် သးတယၢၢ်တဘၣ်ဘၣ်ဒီး အဝဲမ့ၢ်တၢ်တခါလၢ အကွဲးလီၤဒၣ်န့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲတၢ်ပှၤကညီန့ၣ် ခိၣ်နူာ်တဒ်သိးလိာ်အသး ခိၣ်ကုတဒ်သိးလိာ်အသးဘၣ်ဒီး တၢ်ဆိကမိၣ်နာ်က့ တဒ်သိးလိာ်အသးဘၣ်. AA န့ၣ် ဒုးတၢ်လီၢ်ခံမ့ၢ်လဲၤဘၣ်ဆၣ်န့ၣ် ရုၢ်ရုၢ်ရုၢ်န့ၣ် နာ်က့အပှၤကလုာ်လၢ ကအိၣ်ဒၣ်လၢ ALP အဥက္ကဋ္ဌလၢအမ့ၢ်ဝဲဒၣ် ဒေါ်မြစန္ဒာလင်းဧါ အဝဲတဂၤန့ၣ် လဲၤထံၣ်လိာ်အသးဒီး မင်းအောင်လှိုင် မဟါ ဒီးအဝဲစံးကတိၤဝဲဒၣ်တၢ်န့ၣ်လီၤ. ဒီးဖဲလၢအစံးကတိၤတၢ်ဝဲအခါန့ၣ် ယပာ်သူၣ်ပာ်သး ဒီးအဝဲစံးဝဲဒၣ်လၢ ခီပညီန့ၣ် AA န့ၣ် မုၢ်တနံၤန့ၣ် ကဘၣ်ထံၣ်လိာ်အသးဒီးပယီၤလီၤမး, ကဘၣ်ထံၣ်လိာ်အသးဒီး မင်းအောင်လှိုင် လီၤန့ၣ် အဝဲတဲဖျါဝဲဒၣ်. ဒီးအဝဲစံးဝဲဒၣ်လၢ ခီပညီန့ၣ် တၢ်လၢ ကီၢ်ပယီၤပူၤခဲအံၤန့ၣ် ကီၢ်ပယီၤလၢအဝဲန့ၣ်န့ၣ် တၢ်တဲလၢမ့ၢ်ဝဲဒၣ်ဒ်သိး ပှၤကသိၣ်ဝဲဒၣ် federal န့ၣ် တမ့ၢ်တၢ်လၢအစ့ဘၣ်မး. ခီပညီန့ၣ် ထံကီၢ်ဝဲန့ၣ် တမ့ၢ် federal စ့ဘၣ်. Federal စ့ကအိၣ်ထီၣ်အဂီၢ်န့ၣ် နကဘၣ်မၤဒ်အီၤဆူမဲာ်ညါခီကတံာ်တာ်ပှ့ၤန့ၢ်လဲၣ် ပှ့ၤန့ၢ်လဲၣ် ပှ့ၤလဲၣ်န့ၢ်လဲၣ်န့ၣ် ခီပညီကတံာ်တာ်ဒီဒူၣ်ဒီထၢဒံးမးနီၤ. အဝဲန့ၣ်တဲဘၣ်စ့ၢ်ကီးဝဲဒၣ်တၢ်ကစီၣ် လိၤလိၤန့ၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤတပၤဟီဒီး အထံအကီၢ်အပှၤကလုာ် လၢအပှၤလၢ ပကတဲလၢအဝဲန့ၣ် ပှၤ challenge ဒီးအီၤသ့ၣ်တဖၣ်န့ၣ် နကွၢ်န့ၣ် ပှၤဒုးတၢ်ယၤတၢ်န့ၣ် အလီၢ်ခံလဲၤညါရုၢ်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  ဘၣ်ဆၣ်သနာ်က့ဟီန့ၣ် အဝဲသ့ၣ်တဖၣ်န့ၣ် ဂၤဘၣ်ယၤလၢခီပညီန့ၣ် တပာ်ဂံၢ်ပာ်ဘါဝဲထဲနံၤညါဘၣ်, ဒီးတထၢန့ၢ်ဝဲလၢခိၣ်နူာ်ထဲနံၤဘၣ်န့ၣ် အဝဲပတဲသ့လီၤမးနီၤ. အဝဲန့ၣ် တၢ်တခါလၢအလီၤဆိကမိၣ်မးနီၤ. အဝဲမ့ၢ်တၢ်တခါလၢအလီၤဆိကမိၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်အီၤန့ၣ် နမ့ၢ်ကွၢ်ထံက့ၤအကီၢ် အထံအကီၢ်ဒုး ပှၤဒုးအီၤလဲၤလံတဘၢဘၢညါန့ၣ် နလဲၤထံၣ်လိာ်သးလၢ နေပြည်တော် ဘူးဒံး, လဲၤတဲသကိးဒီးပယီၤဘူးဒံး. အဃိသတးန့ၣ် ပဝဲပှၤကညီကလုာ်ဟီဒုး ခီပညီပတီၢ်လၢန့ၣ်ဒုး ပလိၣ်တချုးဒံးနီၢ်ကဲဘၣ်ဒုး ပှၤတနီၤနီၤဟီဒုး ခီပညီမ့ၢ်တၢ်တခါလၢ အကၠီၣ်စုၤဖးယံၤလီၤမးနီၤ. မ့ၢ်တဲတၢ်ကတိၤလၢာ်န့ၣ် အကၠီၣ်စုၤဒီးအဝဲသ့ၣ်တဖၣ် ပကတဲလၢအကၠီၣ်စုၤဒီး ဖီတၢၣ်သ့ၣ်တဖၣ်န့ၣ် ဖးယံာ်ဒံးလီၤမး နာ်က့ဒီးဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ် မ့မ့ၢ်လၢပှၤဖံးရှ့က့ၤဝဲဒၣ် လၢအဝဲန့ၣ် ဖုမူတူၢ်တၢ်လဲၤမ့ၢ်ဂ့ၤ, ဖုရွှေမော်တၢ်လဲၤမ့ၢ်ဂ့ၤဒီး အဝဲန့ၣ်န့ၣ် ပှၤလဲၤဒၣ်လၢ ပုဂ္ဂိုလ်ရေးအရ လီၤ တဲဝဲ လဲၤဒၣ်လၢ ပုဂ္ဂိုလ်ရေးအရ တဘၣ်ထွဲဘၣ်ဃးဒီးတၢ်ကရၢကရိ, တဘၣ်ထွဲဘၣ်ဃးဒီး အဝဲန့ၣ်န့ၣ် တၢ်ဂီၤနံၤအီၤမ့ၢ်နီၤ တဘၣ်ထွဲလၢအဝဲန့ၣ်တၢ်ကရၢကရိ, တဘၣ်ထွဲလၢကညီဒီကလုာ်အခၢၣ်စးဘၣ်န့ၣ် အဝဲတၢ်ကစီၣ်အီၤဒ်တနီၤနီၤဟးထီၣ်ဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် မ့ၢ်ကွၢ်က့ၤလၢ အဝဲပယီၤအတၢ်တဲ အတၢ်ပူၤတၢ်တဲအဖီခိၣ်အီၤဒီး သူဝဲဒၣ် operation န့ၣ်တမျိုး, အဝဲ ဒ်သိးပှၤတဲကနဲကရၢမိၢ်ပှၢ်ဒီးမုၢ်အိၣ်လီၤတနီၤန့ၣ်အိၣ်မ့ၢ်နီၤ, အဝဲတဲဒၣ်လၢ ဒီးမ့ၢ်ကန့ၣ်န့ၣ်ဟီန့ၣ် မ့ၢ် အဝဲ မ့ၢ်ကန့ၣ် ထံဖိကီၢ်ဖိမ့ၢ်လဲၤထံၣ်လိာ်ဘၣ်ဖုဒီးမ့ၢ်အီၤလဲၣ် မ့ၢ်လဲၤဘၣ်ဖုကန့ၣ်ဟီဒီး ဘၣ်သ့ၣ်လၢကဟံးဝဲအဂ့ၢ်ဝီသ့မး, နာ်က့န့ၣ် ပှၤလၢလဲၤထံၣ်လိာ်ဒိၣ်ဟီဒီး ပှၤထံအဂ့ၢ်ဝီန့ၣ် ဘၣ်မနုၤလဲၣ်န့ၣ် တဘျီတခီၣ်န့ၣ် တၢ်သံကွၢ်သံဒိး ဒီးတၢ်သမံသမိး တၢ်ဆိကမိၣ်ဆိကမးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢလီၤတံၢ်လီၤ. ဘၣ်ဆၣ်သနာ်က့န့ၣ် ပဘၣ်ကွၢ်က့ၤဒီး အဝဲပှၤသးပှၢ်တဂၤတဲဝဲလီၤ. ပှၤသးပှၢ်တလးန့ၣ်ဒီးသးပှၢ်လံ, ခီပညီန့ၣ် နမ့ၢ်ပာ်ကမၣ်ဒီး လီၤဂာ်ဒၣ်လၢ နမၤအါထီၣ်နတၢ်ဖံးတၢ်မၤ ဒီးနမၤ နဟ့ၣ်တၢ်ဆၢကတီၢ်လီၤမး, နမ့ၢ်ဟံးအီၣ်ဂ့ၢ်ဝီဒီး လီၤဂာ်လၢနဟံးနပှၤကလုာ်အဂ့ၢ်ဝီ, နမ့ၢ်တဟံးအီၣ်ဂ့ၢ်ဝီဒီး လီၤဂာ်လၢ နပာ်နမူဝဲဒၣ် နတံၤ ပကတဲလဲၣ်န့ၣ် အဝဲ ဒုၣ်ဒါအတံၤအသကိးလီၤမး, ခီပညီန့ၣ် တၢ်ခါန့ၣ် တၢ်ဖးကီညါမးနီၤ, အဝဲန့ၣ်ဒီးမ့ၢ်တၢ်တခါလၢပအဲၣ်ဒိး ဒုးသ့ၣ်ညါ ဒုးနၢ်ဟူလိာ်သးန့ၣ်လီၤ. အဝဲန့ၣ်တခါ, ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်လၢ လီၤလီၤဆီဆီသး လီၤလီၤဆီဆီလၢ တဘျီတခီၣ်န့ၣ် ဝဲပကဲပှၤကညီန့ၣ် ပသးလီပထံပကီၢ်လီၤ, ပသးလီပပှၤကလုာ်, ပသးလီပတၢ်ခွဲးတၢ်ယာ်လီၤ. ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် ကဲထီၣ်ဝဲဒၣ် စ့ၢ်ခီၣ်မိၣ်, ဒီးကဲထီၣ်ဝဲဒၣ်တၢ်တာ်တၢ်ဒီးပပှၤကလုာ်ဖးဒိၣ်, ဒီးတၢ်တာ်တၢ်ဒီးပခိၣ်ပနၢ်သ့ၣ်တဖၣ်န့ၣ်လီၤ. ဘၣ်မနုၤဃိလၢပဘၣ်တဲဒ်န့ၣ်လဲၣ်န့ၣ်, မ့ၢ်ကွၢ်က့ၤလၢ Hamas န့ၣ် အဝဲကျဲးစၢးဝဲဒၣ်လၢထံသဘျ့ကီၢ်သဘျ့အပှၤကလုာ်အဂီၢ်လီၤ. ခီပညီန့ၣ် ကျဲးစၢးလၢအထံသဘျ့ကီၢ်သဘျ့အပှၤကလုာ်အဂီၢ်လီၤ. ဘၣ်ဆၣ်သနာ်က့န့ၣ် ဟီၣ်ခိၣ်ဒီဖျၢၣ်န့ၣ် ထံကီၢ်လၢအတၢ်ဆီၣ်ထွဲမၤစၢၤအီၤသ့ၣ်တဖၣ်န့ၣ် အိၣ်ခဲလၢာ်လီၤ. ခီပညီန့ၣ် ပှၤဟ့ၣ်အီၤမဲလၢပှၤ vote အီၤလၢကဘၣ်န့ၢ်ဝဲဒၣ် တၢ်ခွဲးတၢ်ယာ် ကဘၣ်န့ၢ်ဝဲဒၣ် ပကတဲလဲၣ်န့ၣ် ကဘၣ်န့ၢ်ဝဲဒၣ် လီၢ်ဆ့ၣ်နီၤဝဲန့ၣ် ကဘၣ်န့ၢ်ထံန့ၢ်ကီၢ်လီၤ. ဘၣ်ဆၣ်သနာ်က့ ပှၤလၢတထီခးအီၤန့ၣ် အိၣ်ဒၣ်အံၣ်စရ့လး ဒီးအဝဲပကတဲလၢ Donald Trump အမဲရကၤလီၤမး. ဘၣ်ဆၣ်သနာ်က့န့ၣ် Donald Trump ဒီးအမဲရကၤမၤဝဲဒၣ်ဒ်န့ၣ်အဃိသတးဒီး ခဲအံၤန့ၣ် အဝဲမ့ၢ်မၤဝဲဒၣ် ceasefire ဒၣ်ကယဲၢ်, ခီပညီန့ၣ် မၤဝဲဒၣ် ceasefire လၢကအိၣ်ပသံးဝဲဒၣ်တၢ်ဒုးတၢ်ယၤလီၤ. ဘၣ်ဆၣ်သနာ်က့န့ၣ် Donald Trump ခီန့ၣ် လဲၤလီၤတဘျီဃီန့ၣ် အဝဲတဲလီၤ ဘၣ်ထွဲဘၣ်ဃးလၢသးကပတုာ်ဝဲဒၣ်တၢ်ဒုးတၢ်ယၤန့ၣ် အဝဲဆ့ဆီဝဲဒၣ် Hamas Palestine လၢ သုကဟ့ၣ်လီၤသုသးဧါ, သုကပာ်လီၤတၢ်စုကဝဲၤဧါ, မ့ၢ်တခီမ့ၢ်ဘၣ်ဒုးသုလၢ force ဧါန့ၣ် အဝဲတဲစ့ၢ်ကီးန့ၣ်လီၤ. အဃိသတးန့ၣ် ဖျါတၢ်လၢခီပညီန့ၣ် အဲၣ်ဒိးတဲဝဲဒၣ်လၢကီၢ်ကအိၣ်ထီၣ်အသီန့ၣ် အမဲရကၤန့ၣ် တဟ့ၣ်ဂံၢ်ဘါဘၣ်. ဒ်န့ၣ်အသိးန့ၣ် မ့ၢ်တၢ်တာ်တၢ်စ့ၢ်ကီးဒီးပပှၤကလုာ်အခိၣ်အနၢ်လၢအဝဲန့ၣ် ပကမၤလၢပထံသဘျ့ကီၢ်သဘျ့န့ၣ် အဒိဝဲပတၢ်န့ၣ် ပှၤတထီခးဒ်နီတဖုဘၣ်. နဒီးပတကွဲးလံာ်ကွဲးလဲၢ်စ့ၢ်ကီးဘၣ်, ပတလီၤဘံၣ်စ့ၢ်ကီးဘၣ်. နမ့ၢ်ကွဲးလံာ်ကွဲးလဲၢ်မ့ၢ်လီၤဘံၣ်ဒီး မ့ၢ်န့ၢ်ဘၣ်ဖု ထံကီၢ်တဘျုးဘ့ၣ်ဒီးမ့ၢ်မၤသကိးတၢ်ကသ့တခါခါ. နက အမဲရကၤန့ၣ် တပလုာ်ဝဲန့ၣ် ဟဲပကတဲလဲၣ်န့ၣ် လၢ အအံၤမး Hamas န့ၣ် တပလုာ်ဝဲန့ၣ် အပတီၢ်ဖးထီလံမး, နာ်က့န့ၣ် အတၢ်တန့ၢ်ဒံးဘၣ်မးနီၤ, ကဲအီၤတၢ်တာ်တၢ်ဖးဒိၣ်တခါန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယအဲၣ်ဒိးတဲဒုးသ့ၣ်ညါဝဲဒၣ်လၢ အမဲရကၤ အဝဲ Donald Trump တဲဝဲဒၣ်တခါ, တဲဝဲဒၣ်လၢအဝဲန့ၣ်န့ၣ် ထုးထီၣ်ပာ်ဖျါဝဲလၢ Reuters တၢ်ကစီၣ်အပူၤန့ၣ် ပကတဲလဲၣ်န့ၣ် Donald Trump စံးဝဲဒၣ်လၢပယီၤ, sorry, Donald Trump စံးဝဲဒၣ်လၢ ခဲအံၤန့ၣ် ဘၣ်ဃးလၢ အဝဲန့ၣ်န့ၣ် India လၢကပတုာ်ဝဲဒၣ်တၢ်ဒုးတၢ်ယၤ, ကပှ့ၤက့ၤဝဲဒၣ် အဝဲန့ၣ် Iran, sorry, ကပှ့ၤက့ၤဝဲဒၣ် Russia ပကတဲအသိအချါသၢ အဝဲန့ၣ်န့ၣ် ပှၤပတုာ်အီၤ, ခီပညီန့ၣ် ပတုာ်န့ၢ်လံမး မ့ၢ်တဲတၢ်ကတိၤလၢာ်န့ၣ် အဝဲန့ၣ်ပှၤပတုာ်ဝဲဒၣ်လံ. အဃိသတးန့ၣ် အဝဲတဲဒၣ်လၢ ခီပညီခါန့ၣ်မး အဝဲတဲဒၣ်လၢ India အကီၢ်ခိၣ်န့ၣ် အဝဲအၢၣ်လီၤဝဲဒၣ်လၢခီပညီန့ၣ် သးပတုာ်ဝဲဒၣ်လံမးနီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ အဝဲတဲဖျါအီၤစ့ၢ်ကီးလီၤ. ပတုာ်အါတပတုာ်အါဒီး တယါတဘၣ်အီၤမးနီၤ. အဃိသတးန့ၣ် မ့ၢ်ကွၢ်က့ၤခဲအံၤနာ်က့န့ၣ် လၢ Indo-Pacific အတၢ်ဂ့ၢ်ကီမ့ၢ်ဂ့ၤ, ဒီး Venezuela ဒီးအမဲရကၤမ့ၢ်ဂ့ၤ, ဒီးအဝဲန့ၣ် Iran, Iraq တၢ်မနုၤဆဲန့ၣ်န့ၣ် တၢ်ဂ့ၢ်ကီန့ၣ်အိၣ်ဒီဒူၣ်ညါမးနီၤ. အဃိသတးဒီးမ့ၢ်တၢ်တခါလၢအလီၤဆိကမိၣ်လီၤ. အဃိသတးဒီးတနံၤညါအံၤ တဟါညါအံၤဟီဒီး ပကတဲဘၣ်ယပှဲၤန့ၣ်လီၤ. အဃိသတးဒီး မ်သုအိၣ်ဆူၣ်အိၣ်ချ့ ဘျုးမုၢ်သးဖှံ ကိးနီၢ်ဂၤဒဲးတက့ၢ်. ပှဲၤဂံၢ်ပှဲၤဘါန့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသု ပာ်ဂံၢ်ပာ်ဘါသုလီၤ. တၢ်ဘျုး.